Hello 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 နီၤ, တၢ်ကစီၣ်လၢတဂီၤဝဲန့ၣ်နီၤ, သုးက့လွံၢ် 2025 2026 ကစးထီၣ်ဝဲဒၣ် အတၢ်ဒုးလီၤ. ကစးထီၣ်ဝဲဒၣ်အတၢ်ဒုးအတၢ်ဟူးတၢ်ဂဲၤလီၤနီၤ. ပကတဲဒ်လဲၣ်န့ၣ် အခဲအံၤန့ၣ်လၢပလီၢ်တၢ်မဲာ်ညါန့ၣ်နီၤ, စးထီၣ်ဝဲဒၣ်တၢ်ဒုးတၢ်ယၤလံ, စးထီၣ်ဝဲဒၣ်လံ. တၢ်ဂီၤလၢသုထံၣ်ဝဲအံၤန့ၣ် မ့ၢ်ဝဲဒၣ်သုးက့လွံၢ် ကစးထီၣ်ဝဲဒၣ်အတၢ်ဒုး စးထီၣ်ဝဲဒၣ်လံမ့ၢ် 2025 အံၤန့ၣ်, 26 န့ၣ် ကမၤဝံၤမၤတဲာ်က့ၤဝဲဒၣ် အတၢ်ဒုးလီၤ. အခဲန့ၣ် သုဝဲသ့ၣ်ဘၣ်ဟံးန့ၢ်ဝဲဒၣ် လၢဒဝဲၢ်မုၢ်ထီၣ်ဃီတကပၤန့ၣ် သုဝဲသ့ၣ်ဘၣ်ဟံးဃီၤဝဲဒၣ် Russia အတၢ်ဘံၣ်တၢ်ဘၢ, ဒီးပယီၤသုးန့ၣ် ဟဲလီၤအါထီၣ်, ဒီးပယီၤသုးဒီး သုးက့လွံၢ်အသုးန့ၣ် ကဘၣ်ဟံးန့ၢ်ဝဲဒၣ် Russia အတၢ်ဘံၣ်တၢ်ဘၢန့ၣ်လီၤ. ဒီးအဃိန့ၣ်ခဲအံၤန့ၣ် သုးက့လွံၢ် စးထီၣ်ဝဲဒၣ် 2025 ဒီး 2026 န့ၣ် ကစးထီၣ်ဝဲဒၣ်အတၢ်ဒုး လၢဘၣ်ဃးလၢမုၢ်ကျိၤဝဲၤကွာ်ဃီတကပၤ စးထီၣ်ဝဲလီၤ. တနီၤဒုးစးထီၣ်ဝဲလံ. 2025 26 န့ၣ် ကမၤဝဲဒၣ် လီၤဘီလီၤမုၢ်လီၤ. လၢဒဝဲၢ်မုၢ်ထီၣ်ဃီတကပၤ ကမၤဝဲလီၤဘီလီၤမုၢ်လီၤ. ဒီးတၢ်ဂီၤလၢ သုထံၣ်န့ၣ်ဘၣ်ထွဲလၢပလီၢ်တၢ်မဲာ်ညါဃီ လၢပီကတိၢ်ဃီတဆှီန့ၣ် အဃိန့ၣ် လၢမုၢ်လါကီၢ်ဆၣ်ခိၣ်လၢနဲၣ်ရွဲၣ် စးထီၣ်လံ, စးထီၣ်ဝဲတၢ်ဒုးတၢ်ယၤလံနီၤ. အိၣ်ဒၣ်ကထဲဒၣ်ကဘၣ်မၤနၢၤဝဲတၢ်လီၤ. စးထီၣ်ဝဲလံ. အဃိန့ၣ် ပမ့ၢ်ဘၣ်ကွၢ်လၢ သုဝဲသ့ၣ်အတၢ်ဖံးတၢ်မၤအလီၢ်ဝဲန့ၣ်နီၤ, ဟီၣ်ခိၣ်ဟီၣ်ကပၤဘၣ်ဒိဘၣ်ထံး, ဘၣ်ဒိဘၣ်ထံးစ့ၢ်ကီးဒီး ထံဖိကီၢ်ဖိဒီးကမျၢၢ်အတၢ်ထံၣ်တၢ်ဘိ အဟီၣ်ခိၣ်, အဃိန့ၣ် ပှၤတဒူၣ်အံၤန့ၣ် တၢ်သးကညီၤလၢ ထံဖိကီၢ်ဖိဒီးကမျၢၢ်အဂီၢ်တအိၣ်လၢၤဘၣ်. တၢ်သးကညီၤတအိၣ်လၢၤဘၣ်. တၢ်တမ့ၢ်အဟံၣ်ဖိဃီဖိန့ၣ်, တမ့ၢ်အပှၤကလုာ်န့ၣ်, ကသးကညီၤဝဲကသ့လၢကျဲမတၤတဘိလဲၣ်. အသးလီၤပယီၤလၢာ်အံၤဒီး အသးလီၤပယီၤလၢာ်လံ. အပှၤကလုာ်န့ၣ် ပာ်က့ၤဝဲဒ်သိးဒီးအဒုၣ်အဒါလီၤ. ပာ်က့ၤဝဲဒ်သိးအဒုၣ်အဒါလီၤ အပှၤကလုာ်န့ၣ်, တမ့ၢ်အပှၤကလုာ်ဘၣ်. ကဲဝဲလၢအပှၤကလုာ်န့ၣ် ကဲထီၣ်ဝဲဒၣ် ထီၣ်ထီဒါဒီးသုဝဲသ့ၣ်လီၤ. ပမ့ၢ်ဘၣ်ကွၢ်လၢ အဝဲသ့ၣ်တၢ်ဖံးတၢ်မၤလီၢ်ဝဲအံၤန့ၣ် မၤဘၣ်ဒိဘၣ်ထံးဝဲဒၣ် ထံဖိနိဖိ, ဒီးမၤဘၣ်ဒိဘၣ်ထံးစ့ၢ်ကီး ဒူဖိသဝီဖိအတၢ်အိၣ်ဆူၣ်အိၣ်ချ့စ့ၢ်ကီးလီၤ. အဃိန့ၣ် သုဝဲသ့ၣ်န့ၣ် ဆှၢဃီၤဝဲဒၣ် ကမျၢၢ်ဒူဖိသဝီဖိဆူဒၣ် တၢ်သံအကျဲလီၤ. ဆှၢဃီၤဝဲဒၣ် ဆူတၢ်သံအကျဲလီၤ. ပှၤကညီအံၤန့ၣ် တပာ်ဝဲလၢအပှၤကလုာ်လၢၤဘၣ်. ပှၤလၢအဖီၣ်ဒီးတၢ်စုကဝဲၤတဒူၣ်န့ၣ်နီၤ, ဒီးပကိးအီၤလၢဒၣ် KNU, KNLA တဒူၣ်န့ၣ် တပာ်သဝီဖိလၢ တၢ်အလုၢ်ဒိၣ်ပှ့ၤဒိၣ်နီတမံၤဘၣ်. ပာ်ဝဲဒ်သိးဒီးဆၣ်ဖိကီၢ်ဖိတကလုာ်လီၤ. ဟ့ၣ်ဒုးအီဝဲဒၣ်ထံအဒုဧါ, ဟ့ၣ်ဒုးအီဝဲထံအနိၣ်ကဲၤဧါ, ဟ့ၣ်ဒုးအီဝဲထံအီၣ်ဃုာ် ထံအခး ထံအဒု ထံအခး. အဃိန့ၣ် အပှၤကလုာ်လၢမုၢ်မဆါတနံၤဝဲန့ၣ် ပာ်ဝဲဒ်သိးဆၣ်ဖိကီၢ်ဖိတကလုာ်လီၤ. တပာ်ပနီၣ်ဝဲလၢတမ့ၢ်အပှၤကလုာ်ဒီး တပာ်ပနီၣ်ဝဲလၢအတမ့ၢ်ဘၣ် ပှၤကညီဘၣ်. အဃိန့ၣ် ခဲကနံၣ်န့ၣ် ထံဖိကီၢ်ဖိဒီးကမျၢၢ်ကအုကစွါ လၢသိဝဲထံတဂ့ၤဘၣ်, အီထံတဂ့ၤဘၣ်, ဘၣ်ပှ့ၤအီထံ, ဘၣ်ပှ့ၤအီထံဃီဒီးအပှ့ၤဒိၣ်ဒိၣ်, လၢအပူၤကွံာ်န့ၣ် ပတဘၣ်ပှ့ၤအီထံဘၣ်. အခဲအံၤန့ၣ် ပဘၣ်ပှ့ၤအီကဒီးထံ, ထံအပှ့ၤဒိၣ်, တပလီလၢလွံၢ်ပီၢ်ယဲၢ်ပီၢ် ခံပီၢ်သၢပီၢ်, တဘိန့ၣ်မး, လၢအကထိ အဃိန့ၣ် ပပှၤကလုာ်အခိၣ်အနၢ်အံၤန့ၣ် ဆှၢလီၤဝဲဒၣ်အပှၤကလုာ်ဆူဒၣ် တၢ်သံအကျဲလီၤ. ဘၣ်ဃးထွဲလၢ တၢ်အီထံအီနိတဂ့ၤဘၣ် တၢ်အိၣ်ဆူၣ်အိၣ်ချ့တကပၤန့ၣ် တုၤဝဲသ့ၣ်အတၢ်အိၣ်ဆူၣ်အိၣ်ချ့မူဒါခိၣ် ဆူၣ်ချ့မၤစၢၤ မူဒါခိၣ်အိၣ်လီၤ. ဆူၣ်ချ့မၤစၢၤမူဒါခိၣ်အိၣ်လီၤ. ဘၣ်ဆၣ်န့ၣ်က့န့ၣ် တုၤဝဲသ့ၣ်န့ၣ် ကဲဝဲဒၣ်လၢ ပှၤဖီၣ်တၢ်စုကဝဲၤဒူၣ်န့ၣ် ကဲဝဲလၢ န့စိန့ကမီၤ န့စိန့ကမီၤလၢဝဲၤကျိၤဝဲၤဒ့ ဒ်သိးတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, န့စိန့ကမီၤမး သုးအါနၢ်မး ခဲနံၣ်အံၤန့ၣ် သုးအါနၢ်ရှံ ဒီးပတၢ် ပကတဲလၢကီၢ်ပယီၤန့ၣ်ကဲဒီး သုးအါနၢ်ရှံဒီး လၢပ KNU ကျါန့ၣ်ကဲဒီး ကဘၣ်မ့ၢ်သုးအါနၢ်ရှံလီၤ. ဒ်တၢ်ဖံးတၢ်မၤအံၤ ယဆိကမိၣ်တလီၤဆီဒီးပယီၤဘၣ်, တလီၤဆီဒီးမင်းအောင်လှိုင်ဘၣ်. ခဲန့ၣ် မင်းအောင်လှိုင် မၤနၢၤမၤဃၣ်ထံဖိကီၢ်ဖိဒီးကမျၢၢ်, မၤအၢမၤသီ, ဟးကွဲးလၢ မ့ၣ်ပိၢ်လၢဒူပိၢ်သဝီ သုဂဲၤသုတလီၤဆီဒီး မင်းအောင်လှိုင် အပှၤအသုးမုၢ်သံၣ်ဘိဘၣ်. သုတလီၤဆီလိာ်သးဘၣ်. ဒ်သိးသိးလိာ်သးလီၤ. သုတၢ်သးကညီၤလၢထံဖိကီၢ်ဖိကမျၢၢ်အဂီၢ်တအိၣ်ဘၣ်. ဟးမၤကတၢထီၣ်ကတၢလီၤတၢ်ဝံၤ, လဲၤခးကတၢ်ဆံဆဲၣ်ဘီဟဲက့ၤဃ့ၢ် လၢလီၢ်ခံ ပယီၤကွဲးကၠိဒီးကျိဖးဒိၣ်ဧါ, ကွဲးကၠိဒီးကျိဖိဧါ, ခးကၠိကျိဖးဒိၣ် ကဲဒီးဒူပူၤသဝီပူၤ မူအီၣ်ဖးဆါအီၣ် ကဲဒီးထံပူၤဃီပူၤ ဒူပူၤသဝီပူၤ ကဲဒီးတၢ်ဟးဂူာ်ဟးဂီၤ နၢ်ဟူလၢပယီၤသုးဟဲထီၣ်လံ ကိးဒီးသး 203 ဂၤ လဲၤခးကတြၢၢ်ဒီးဝံၤဒီးက့ၤဃ့လီၤ. လဲၤခးချၢဝဲခံဘီသၢဘီလွံၢ်ဘီယဲၢ်ဘီဒီးက့ၤဃ့လီၤ. ဟဲက့ၤဃ့ဒီးပယီၤကွဲးကျိဖးဒိၣ်န့ၣ် သုနီၣ်ဂံၢ်နီၣ်ဒွးဒီးသု ကျိချံကျိသၣ်မံတအိၣ်ဘၣ်န့ၣ်မး တလိၣ်ဒၢတၢ်ဘၣ်, တလိၣ်မၤကတၢၢ်ကတၢၢ်လီၤတၢ်ဘၣ်. ကဟုကယာ်က့ၤလၢသုတၢ်အိၣ်တၢ်ဆိးအလီၢ် သုကဘၣ်ဟုကယာ်လၢထံဖိကီၢ်ဖိဒီးကမျၢၢ် အခဲအံၤဃီဒီး သုဒၢတၢ်, သုတဲသုဒၢတၢ်, သုဒၢတၢ်ဝံၤ သုကဟုကယာ်ထံဖိကီၢ်ဖိဒီးကမျၢၢ်တန့ၢ်. အိၣ်ဒၣ်လၢသုဒၢတၢ်အဖီခိၣ်န့ၣ် အိၣ်ဒၣ် သုမၤနၢ်ပၢၢ်သးဒီးဒုၣ်ဒါလီၤ. ဒ်ထံဖိကီၢ်ဖိဒီးကမျၢၢ် မ့ၢ် ကစူၢ်အီၤနာ်အီၤသုလၢဒၣ် သုမ့ၢ်ပှၤလၢဒၣ်အဒၢတၢ်တဒူၣ်လီၤ. ဘၣ်ဆၣ်န့ၣ်က့ သုမၤနၢ်ပၢၢ်သးဒီးဒုၣ်ဒါ, သုမၤနၢ်ပၢၢ်သးဒီးဒုၣ်ဒါ ထံဖိကီၢ်ဖိဒီးကမျၢၢ်သ့ၣ်ညါလီၤတၢ်ဂ့ၢ်ဝဲန့ၣ်, ဘၣ်ဆၣ်န့ၣ်က့ တလိၣ်သုမၤနၢ်ပၢၢ်သးလၢၤဘၣ်. သုတၢ်ဒၢဝဲန့ၣ် သုဒၢဖှီၣ်ဒၢယာ်လီၤ ထံဖိကီၢ်ဖိဒီးကမျၢၢ်လီၤ. တမ့ၢ်လၢသုကဒၢန့ၢ် သုထံသုကီၢ် သုတၢ်သဘျ့ဘၣ်. အိၣ်ဒၣ်သုဒၢဖှီၣ်ဒၢယာ်လီၤ ကမျၢၢ်လီၤနီၤ. တမ့ၢ်လၢသုကဒၢန့ၢ်သုထံသုကီၢ်ဘၣ်. ပမ့ၢ်တဲလၢမၤတံၤမၤသကိးဒုၣ်ဒါ ဆၢန့ၢ်ဒုၣ်ဒါတၢ်အီၣ်တမ့ၢ်ဘၣ်. တမ့ၢ်ဘၣ်. မၤတံၤမၤသကိးဧါန့ၣ် ယကတဲပျးသု, သုးရ့ၣ် 10 သုးဒ့ခံသုးခိၣ်ကၠီၤရိအပှၤခိးခးလီၤပယီၤတဲဝဲဒၣ်, လဲၤဃုပှ့ၤအီသံး မူသံးထံး, လဲၤကၠီၤကါဒီးပယီၤ ပယီၤခးလီၤပကျဲမ့ၢ်ဃိန့ၣ် ပာ်ပာ်ပာ်, ပယီၤကွံာ်လီၤဖဲဒၣ်ကျဲကပၤန့ၣ် နကဲတမၤန့ၢ်ဝဲတၢ်စုကဝဲၤဘၣ်. မ့တမ့ၢ်ပှၤလၢအမၤတံၤမၤသကိးဒုၣ်ဒါဘၣ်န့ၣ် အတၢ်စုကဝဲၤန့ၣ်ဒုၣ်ဒါကဘၣ်ဟံးန့ၢ်လီၤ. အဝဲဒုၣ်ဒါတဟံးန့ၢ်အတၢ်စုကဝဲၤဘၣ်. ခိးခးပယီၤတဲဝဲဒၣ်, လဲၤဃုပှ့ၤအီသံး, မူသံးတဘီဒီး လဲၤကၠီၤကါဒီးပယီၤဂၤ, လဲၤကၠီၤကါဒီးအသကိးပယီၤ, အသကိးပယီၤတမ့ၢ်ပှၤလၢအသးဂ့ၤန့ၣ် တၢ်တကိးဒဲကတၢ် ပှၤလၢအသးက့ၣ်တဒူၣ်လီၤဒီး, ယါလီၤဝဲဖဲဒၣ် ကျဲကပၤန့ၣ်ဖးဖးဖးဒီး ပာ်လီၤတဲာ်ဝဲတၢ်တၤစုကဝဲၤဒီး တၤစုကဝဲၤတဟံးန့ၢ်ဘၣ်. အဃိန့ၣ် မ့တမ့ၢ်ပှၤလၢအမၤနၢ်ပၢၢ်တၢ်ဒီးဒုၣ်ဒါဘၣ်န့ၣ် ပယီၤကဘၣ်ဟံးန့ၢ်အတၤစုကဝဲၤလီၤ. အဃိန့ၣ် အဝဲန့ၣ် 2025 ဒီး 2026 န့ၣ် အဝဲသ့ၣ်ကစးထီၣ်ဝဲဒၣ်အတၢ်ဒုးတၢ်ယၤလီၤ. ဘၣ်ဃးလၢမုၢ်ကျိၤဝဲၤကွာ်, ဘၣ်ဃးလၢဖၢၣ်ဆါအဂီၢ်, ဘၣ်ဃးလၢဂိစၢ်ယံအဂီၢ်န့ၣ်လီၤ. လၢအဒၢးဒၣ်ဒူၣ်ဟီဒီးအိၣ်ဒၣ်ဒၢးလိာ်ကွဲဝဲလီၤ. နအိၣ်ဝဲဒၣ် ကဲလဲၣ် အသူၣ်တဂ့ၤ အသးကဂ့ၤဒီး အိၣ်ဒၣ်လဲၤခးဆီဒုၣ်ဒါခံဘီသၢဘီ, ဒုၣ်ဒါမံမၤဒီးကျိဖးဒိၣ်ဝဲသဝီဖိဘၣ်ကီဘၣ်ခဲ သဝီဖိဘၣ်ဃ့ဒီး ဒီဒူၣ်ညါလၢပ့ၢ်ဆါဒီးမီပဆါန့ၣ် အဃိန့ၣ် ပလီၢ်တၢ်မဲာ်ညါန့ၣ် သဝီလၢအကဲထီၣ်ဝဲတၢ်သွၣ်ဃိန့ၣ် တဘျုးသဝီလံနီၤ. နမ့ၢ်ကကွၢ်ဃီန့ၣ် တမ့ၢ်ဘၣ်, တဃ့ဘၣ် အိၣ်ဒၣ်လီၤ. အဃိန့ၣ် တဂီၤဝဲအံၤန့ၣ် တၢ်ကစီၣ်လၢ သုးခိၣ်မံမံဖိတဲတခီန့ၣ် 2025 ဒီး 2026 န့ၣ်, 2025 အံၤ စးထီၣ်ဝဲလံ, 2026 န့ၣ် ကစးထီၣ်ဝဲမုၢ်မုၢ်နီၢ်နီၢ်လီၤ. မ်ဘၣ်ဃးလၢတၢ်ဒုးတၢ်ယၤလၢ မုၢ်ကျိၤဝဲၤကွာ်ဃီတကပၤန့ၣ်နီၤ. ကဲတဂီၤညါန့ၣ် ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်ယွၤအမဲာ်ကလဲၤတၢ်ဒီးသု, ကဆိၣ်ဂ့ၤဘၣ်သုထီဘိ, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ကဲတၢ်ဘျုးလီၤ.